သရၣ်မုၣ် နအိၣ်ခိးန့ၣ်လဲၣ်, နအိၣ်ခိးခူသူၣ်ထီၣ်လၢတဂၤယၤလီၤ. အိၣ်ခိးခူသူၣ် Xander မး အမါက surprise အဝဲ အဃိသတးန့ၣ် ပဝဲပဟဲသံဆိဆိ. ယဒိၣ်အိၣ်ခိးဖိခွါန့ၣ်, တၢ်ယီၢ်ဘၣ်အိၣ်ခိးဖိခွါန့ၣ်, ဒိၣ်, နအိၣ်ခိးဒီးလဲၣ်. ယဒိၣ်ခိးဒၣ်လၢတဲခိၣ်တြီၤခိၣ်ဝဲ. တနံၤညါဘၣ်မၤတလၢညါဘၣ်, အဲၣ်တဘၢကဘီယူၤဟဲပှၤကတဲာ်တီၤလီၤန့ၣ်, အဘၢကဘီယူၤဟဲလဲၣ်, ဘၣ်ပှၤအိၣ်လၢကီၢ်ပူၤကဘီယူၤဟဲပှၤတဲာ်လီၤ. Come here. Oh, we're matching. ဘၣ်တူၢ်, ဘၣ်တူၢ်ဟဲမၤတၢ်လဲၣ်နၤ, နဟဲအိၣ်ခိးတၢ်လဲၣ်နၤ, ဟဲစံးဘျုးယွၤ, ဟဲစံးဘျုးယွၤ, လၢလၢ, နမ့ၢ်ဒ့အကနၤလီၤ ဆ့ၣ်ဒ့ဝဲ, ဟဲဒိၣ်, တနံၤညါနဟဲမၤတၢ်လဲၣ်, ဟဲဘါတၢ်, နကွၢ်ဝဲလၢမုာ်တၢ်လၢဖျါမုာ်နီၢ်, နဟဲဘါတၢ်န့ၣ်, လၢမုၢ်ဂၤဘါယၤလီၤ ယဒိၣ်ဧါ, ယဖိဒိၣ်အ birthday, နဖိဒိၣ်အ birthday, နယဲတသ့ၣ်ညါလဲၣ်, အကၢ်သ့ၣ်ညါဝဲဧါ သ့ၣ်ညါဘၣ်, အကၢ်သ့ၣ်ညါဘၣ်နီၤ, နမၤ surprise ဧါ, ယဒိၣ်မၤ surprise, ဖိဒိၣ်ခွါ, ဒ်နမၤဒ်လဲၣ် နမၤ surprise ဖိဒိၣ်ခွါ, မၤ surprise, နဟဲမၤဒ်လဲၣ် ထဝဲက့က့, နဟဲအိၣ်ခိးဒ်လဲၣ် ဖဲအိၣ်ခိးဒၣ်ဒ်သိးညါဝဲဟဲကိးထံၣ်, သ့ၣ်ညါတဲဝဲမၤ surprise မၤ surprise ယဖိဒိၣ်ခွါ birthday အဝဲန့ၣ်အိၣ် ပဟဲထီၣ်ယၤအံၤလီၤတယၤဘၣ်, ဟဲဒီးဆိမၤဒ်လဲၣ် ဟဲကီၢ်, ဟဲအိၣ်ဖှိၣ်ဖံးဒီဒူၣ်. လၢယဲ, ဒိၣ်နဟဲဖီတၢ်ဟီ, နဟဲဖီတၢ်ဟီ, ဟဲမၤဒ်လဲၣ်နီၤ, ဟဲမၤ surprise တၢ်, ဒ်ဝဲဒဲ surprise, surprise ဒဲ, surprise, surprise, သရၣ်မုၣ် နအိၣ်ခိးန့ၣ်လဲၣ်, နအိၣ်ခိးခူသူၣ်ထီၣ်လၢတဂၤယၤလီၤ. အိၣ်ခိးခူသူၣ် Xander မး အမါက surprise အဝဲ အဃိသတးန့ၣ် ပဝဲပဟဲသံဆိဆိ. လၢဒိၣ် ဟဲလံဧါ, အဝဲဟဲက့ၤအီၤလံဧါ, ယတဘျီဝံၤလံဧါ ယဒိၣ်, ဝံၤလံ, လၢလၢ, စကဲမုာ်လီၤ, ယခွါယဒိၣ်အိၣ်ခိးဖိခွါန့ၣ်, ယတၢ်ယီၢ်ဘၣ်အိၣ်ခိးဖိခွါန့ၣ်, ဒိၣ်, နအိၣ်ခိးဒီးလဲၣ်, ယဒိၣ်ခိးဒၣ်လၢတဲခိၣ်တြီၤခိၣ်ဝဲ. ကဲ ခဲအံၤတၢ်ဆိကမိၣ် အကမၤန့ၢ်ယမါ birthday အဃိန့ၣ် မၤထံၣ်ဝဲလၢအဘၢဒိလၢတၢ်ဂီၤမူ, ကဲမၤန့ၢ်ယမါ birthday အဃိန့ၣ် ဟဲဟံၣ်ဃာ်တပျဲထဲဘိ, အဖိဝံအကၢ်နီတဘျီဘၣ် ဖိဝံအကၢ်တဘျီ, မ့ၢ်ယမါဖးဒိၣ်က့ၤ, ပှဲၤန့ၣ်ပၢ်လံယဲ Wow, wow. ယဲက့ၤလီၤ ယပှၤကါဒိၣ်လီၤ. Amazing comeback. Come back. No, no, no. ယဲက့ၤလီၤထံၣ် ပှၤကါဖဲခိၣ်ခံခိၣ် တချုးအိၣ်ဖဲဧါဒီး ထံၣ်အဖဲဘၣ်ကီမးယါ. တၢ်ဟဲ ဟဲက့ၤ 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 ပှၤကဲလၢတၢ်ပြဲလံ. ပှၤကါအိၣ်လံအီၤဒီး ဝ့ၢ် နဲမၤ surprise တဲ နဲလဲၤကးဝဲလဲၣ်. ကဲ surprise ယၤ surprise ယၤ. ကဲ. ကဲ, အိၣ်တ့ၢ်ယၤလၢနၤ happy birthday, happy birthday. တၢ်ခုမး, ယဲမ့ၢ်ယဲဒ်ဟီလံ. ထံထူလိာ်ကါလၢလၢာ်လံဝဲန့ၣ်, ထံထူကလိာ်ကါလၢာ်လံ, ယတဲမ့ၢ်က, ဝဲမၤတၢ် ဝဲမၤလၢ, ကဲ, ကလဲၤဘါယၤ ဘါယၤ. တနံၤညါဒိၣ်ပှဲၤန့ၢ်လၢပှၤလၢအံၤလီၤ ဒီးပကဖးထီၣ်လံာ်စီဆှံတတီၤ ဒီးပဘါထုကဖၣ်. မ့မ့ၢ်ယဲဒၣ်အံၤ ကမုၢ်နၤဒၣ်တထံၣ်ဃီ ဒီးယကစံးထီၣ်ပတြၢၤနၤဒ်အံၤဒ်အါလီၤ. ယထးခိၣ်ကလီၣ်ဖျါထီၣ်နတၢ်တီတၢ်လိၤ, နတၢ်က့ၤခီၣ်က့ၤသ့သ့တနံၤလီၤ. အဂ့ၢ်ဒ်အံၤ, ယတသ့ၣ်ညါဘၣ်အတၢ်ဂံၢ်တဖၣ်ဘၣ်. ယကလဲၤတၢ်လၢကစၢ်ယွၤအဂံၢ်အဘါလီၤ. ယကစံးလၢနတၢ်တီတၢ်လိၤ ဖဲနဝဲအိၣ်လီၤ. ပက့ၤဘါထုကဖၣ်ယွၤ. ပၢ်ဧၢ, ပစံးဘျုးက့ၤနဘျုးနဖှိၣ်လီၤ. တနံၤအံၤမ့ၢ်မုၢ်နံၤတနံၤလၢနတ့လီၤအီၤ လၢပကသူၣ်ခုသးခုသူၣ်ဖှံသးညီ စံးထီၣ်ပတြၢၤမၤလၤကပီၤဘၣ်ယွၤအဂီၢ်လီၤ. ဒီးလၢဟံၣ်တဖျၢၣ်အပူၤန့ၣ် ပအိၣ်ဒီးဟံၣ်ဖိဃီဖိအတၢ်စံးထီၣ်ပတြၢၤက့ၤယွၤ လၢဖိတဂၤနံၤအိၣ်ဖျဲၣ်အပှဲၤ ဒီးတၢ်သူၣ်ခုသးခုလၢယွၤအဘျုးအဖှိၣ် ဒီးပတပာ်မိၢ်ပၢ်တဖၣ်တပာ်တ့ၢ်ကလီဝဲသ့ၣ်တဖၣ်အဃိန့ၣ် ဆှၢအီၤလၢကစၢ်ယွၤအဂီၢ်ထံအကျဲတနံၤညါအံၤလီၤ. ဒီးပကွဲမုာ်ကစၢ်ယွၤလၢပအိၣ်ဒီးပှၤလၢပတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါ ဒီးတၢ်ထုကဖၣ်လၢတကတီၢ်ညါအံၤ ကမ့ၢ်ဒၣ်လၢနလၤကပီၤအဂီၢ် ပျၢ်ကဂံၢ်စၢ် ဒီးဆိၣ်ဂ့ၤပှၤ ခဲလၢာ်ပဃ့လၢခရံာ်မံၤပၢ်လၢမူခိၣ်ဧၢ, အၤမ့ၣ်. အဝဲဒၣ်လၢပမၤကဒီးလၢအဆှၢဝဲဒၣ် နစံးတၢ်သကိးန့ၣ် တၢ်ခဲမုၢ်ဆ့ၣ်န့ၣ် မုၢ်နံၤမတၤလဲၣ် ပှၤတနီၤဘၣ်ဝဲနီတဂၤဘၣ် ဝဲယကနၣ်ပှၤစၢ်နတဲနီတမံၤ ဒီးအဂၤတခါဝဲတဲဒၣ် Ryan ဒီး အအိၣ်ဖျဲၣ်တနံၤဃီလၢယၤ မ့မ့ၢ်ဒၣ်ဒ်ခွါလၢဟီဒီး အအိၣ်ဖျဲၣ်ဒၣ်လၢ 15 သီစ့ၢ်ဒီး အိၣ်ဖျဲၣ်လၢ 16 သီဝဲဒီး ယတဲလၢနီၢ်မုၢ်ဟံၣ်ကဘၣ်ယၤဒီး 16 သီဝဲဒၣ် ပဘၣ်ခံဂၤဒၣ်ဟံၣ်ညၣ်ပ birthday ခံဂၤလၢ ပမၤပ birthday တသ့လဲၣ်ဒီး နကဲလီၤဒီး ယဟဲန့ၣ်န့ၣ် ယနီၣ်ဘၣ်လၢဘျီလၢ ဖါရှံအ birthday ဝဲဒၣ်န့ၣ် နဟ့ၣ်သရၣ်မုၣ် နဟ့ၣ်ဂံၢ်ဟ့ၣ်ဘါ ဝဲဒၣ်န့ၣ် ဖါရှံဝဲတဲဒၣ်လၢ ပမ့ၢ်အိၣ်တဂၤခံဂၤဂ့ၤ ပဟံၣ်ပအိၣ်ဖျဲၣ်စ့ၢ်ကီးမုၢ်နံၤန့ၣ် ပစံးဘျုးကစၢ်ယွၤမ့ၢ်အဃိသတးန့ၣ် ယကိးယမံၤပှၢ် ပလူၢ်ဖိယသးမံၤန့ၣ် စဲး birthday မ့ၢ်ယသးပသးစၢ်ဝဲဒၣ်လၢ အဝဲန့ၣ် အအဲၣ်ဝဲဒၣ်လီၤဆီဝဲဒၣ်န့ၣ် ယတံၤသရၣ်ဒိၣ်ဝဲဒၣ်န့ၣ် မ့ၢ်ဆိကမိၣ်ဒၣ်ပဆှၢဒၣ်အမ့ၢ်တၢ်ဘၣ်နၤလၢစဲးဝဲဒၣ် အမ့ၢ်မၤဒၣ်နမ့ၢ်တဂ့ၤန့ၣ် အဝဲကိးလီၤဆီဝဲသတးန့ၣ် တဲလၢ နကိးကျဲန့ၣ်ယၤန့ၣ် တံၤသရၣ်ဒိၣ်ဝဲဒၣ်န့ၣ် မ့ၢ်ဆိကမိၣ်လီၤတဲကိးကျဲသ့လီၤ. ဒီးဒ်ဝဲဒၣ်န့ၣ် အဲၣ်ဒိးစံးဘျုးဘၣ်စ့ၢ်ကီးယမံၤပှၢ် နီၢ်မုၢ်အဃိသတးန့ၣ် အဝဲယတဲအီၤန့ၣ် အဝဲ တဟူဝဲဒၣ်န့ၣ် တဲအါမံၤဘၣ်ဝဲတဲ နကမၤအီၣ်မနုၤဒ်လဲၣ် ကမၤန့ၢ်နၤခဲလၢာ်လီၤ. အဃိသတးန့ၣ် အဲၣ်ဒိးစံးဘျုးဘၣ်ဒိၣ်မး ပဝဲနီၢ်ကမိၢ်အခံဂၤန့ၣ် ဘၣ်ဆိၣ်ဂ့ၤဘၣ် လၢပအိၣ် မိၢ်ပၢ်သ့ၣ်တဖၣ်န့ၣ်အဲၣ်ဝဲ, အဃိသတးန့ၣ် ပစံးဘျုးဘၣ်ကစၢ်ယွၤဒိၣ်မး, ဒီးလံာ်စဲဒံးအဘျီသ့ၣ်တၢ် တၢ်ထုကဖၣ်လၢပလိၣ်ဘၣ်ဒီး လၢတၢ်ဖံးတၢ်မၤလီၤ. အဝဲဖံးတၢ်မၤတၢ်န့ၣ် ပမ့ၢ်ကွၢ်တၢ်ဖံးတၢ်မၤသ့ၣ်တဖၣ်န့ၣ်ဒီး ပဖံးတၢ်မၤဘၣ်န့ၣ်လီၤ လၢဟီၣ်ခိၣ်လာ်မ့ၢ်ဂ့ၤ, ပသ့ၣ်ညါလၢကစၢ်ယွၤဆှၢ ကစၢ်ယွၤမ့ၢ်တဆှၢဘၣ်န့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် ပျံၤလီၤဘၣ်ယိၣ်ဒိၣ်မး, ဒီးနကၤနကစံးဘၣ် ကစၢ်ယွၤအါဒိၣ်လီၤ. အဃိန့ၣ်အဃိသတးဒီး အမၤထီၣ်ကၠိဝဲဒၣ်လၢတၢ်မ့ၢ်တၢ်ထီၣ်ကၠိန့ၣ် ဘၣ်ဃိသတးလၢတၢ်ဟးထီၣ်တၢ်မၤဒီး လၢတၢ်ဟးထီၣ်ကၠိဒီးတၢ်လဲၤထီၣ်တၢ်မၤမၤဒၣ်, ဘၣ်ဆၣ်သနာ်က့ တၢ်မၤတခါအံၤ ပှၤဆှၢအီၤလၢကၠိဒီး ဘၣ်ဟဲက့ၤထီၣ်ကၠိမးမးလီၤ. ထီၣ်ကၠိန့ၣ် ပှၤထီၣ်လီၤဒ်န့ၣ် ပှၤဖျိကၠီလံအဝဲဒၣ်အလံၤလၢဒ်န့ၣ် တၢ်တဖျိနီတဘျီ မၤဝဲတခါဝဲတခါတခါဝဲတခါ ဘၣ်ဆၣ်သနာ်က့ ပသ့ၣ်ညါလၢကစၢ်ယွၤဘျုးအဃိလီၤ. ပမၤက့ၤဒ်အလဲၤဒီးစဲးဂၤကတၢၢ်တဘျီ, အဝဲဆံးအဃိဝဲဒၣ် တၢ်ဖျိလံဒီးဝဲဒၣ် ဝဲဒၣ်န့ၣ် birthday အတၢ်ဟ့ၣ်လီၤမၤဝဲဒၣ်လၢယတီၢ် ကနၤဒီး တၢ်သးန့ၣ် ပစံးဘျုးဘၣ်ကစၢ်ယွၤဒိၣ်မးလၢ ဆှၢလီၤတၢ်ဆိၣ်ဂ့ၤလီၤဆီလၢဖိခွါတဂၤအံၤအဃိ စးလၢတၢ်ဖံးလီၤမၤလၢခဲလၢာ်န့ၣ် ပသ့ၣ်ညါလၢ တၢ်ဆိၣ်ဂ့ၤလီၤ. အဝဲမၤဘၣ်ဝဲဒၣ်ဂ့ၤဝါဝါဒီး ဖံးမၤဘၣ်တၢ်စ့ၢ်ကီး ဆူညါတမ့ၢ်သကိးသရၣ်သ့ၣ်တဖၣ်န့ၣ် မ့ၢ်ပှၤလၢအအဲၣ်အီၤဒီး မၤဘၣ်တၢ်ဂ့ၤဂ့ၤလီၤ. ဘၣ်မနုၤအဃိသတးလၢ ယမ့ၢ်ဆိၣ်ဂ့ၤတဘျီတဘျီန့ၣ် ပှၤဘိးနီၣ်ထံက့ၤဟဲက့ၤဘၣ်ဝဲ ပသ့ၣ်ညါလၢ ပအိၣ်ထီၣ်ကီၢ်တဘ့ၣ်န့ၣ် ပဃ့ဘါန့ၣ်တညါဃီ ဒီးမ့တမ့ၢ်လၢကစၢ်ယွၤတၢ်ဆိၣ်ဂ့ၤဆိၣ်ဝါလၢပဝဲဒၣ်ဒီမါဝၤခံဂၤဘၣ်စၢၤဘၣ်ဒီး ကကဲထီၣ်တၢ်ကီတၢ်ခဲဖးဒိၣ်လီၤ. ဒီးဒ်န့ၣ်အသိး ပလိၣ်ဘၣ်စ့ၢ်ကီးတၢ်ထုကဖၣ်လၢပဝဲဒၣ်ဒီမါဝၤခံဂၤအဂီၢ်, ဒ်ပမိၢ်ပၢ်သးစၢ်အသိးဒီး ပအိၣ်ယံၤဒီးမိၢ်ပၢ်လၢ တၢ်ဆိၣ်ဂ့ၤဆိၣ်ဝါအဃိသတးန့ၣ် တဘျီတခီၣ်လၢပှၤ မ့ၢ်လဲၤဖံးလဲၤမၤတၢ်ဒီး ပဘၣ်အိၣ်တဟံၣ်ဘၣ်အဃိသတးန့ၣ် ပလိၣ်ဘၣ်စ့ၢ်ကီးတၢ်ထုကဖၣ်လၢပဝဲဒၣ်ဒီမါဝၤခံဂၤအဂီၢ်ဒီး အိၣ်တဟံၣ်ဒီးဘၣ်လီၤတၢ်ပဒၣ်ဂ့ၤသ့ၣ်တဖၣ်အါမးအဃိသတးန့ၣ် လိၣ်ဘၣ်တၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလီၤ. ဒီးဒ်န့ၣ်အသိး တၢ်စူၢ်ကါတၢ်ထုကဖၣ်လီၤဆီဒၣ်လၢ ယညါပဲာ်အိၣ်လၢဝဲဒၣ်န့ၣ် Canada လၢ ဖဲမဟါကအု တၢ်လၢပှၤသူၣ်ပှၤသးဘၣ်အပူၤဒီး အက့ဝဲဒၣ်န့ၣ် လဲၤသဒၣ်က့ၤပှၤ အဃိသတးန့ၣ် ပသ့ၣ်နီၣ်စဲကစ့ၢ်ကီးဟံၣ်ဖိဃီဖိလၢအိၣ်လီၤတဲာ်သ့ၣ်တဖၣ် မ့ၢ်ယနုာ်ခွါယမၤဖါတံၢ်လၢအိၣ်လၢ Canada မ့ၢ်ဂ့ၤ အိၣ်လၢ ဝဲဒၣ်န့ၣ် အမဲရကၤမ့ၢ်ဂ့ၤဒ်န့ၣ် ပယီၤနီၣ်အိၣ်တ့ၢ်ဒၣ်ပဝဲဟံၣ်ဖိဃီဖိဒုးဒိၣ်လီၤ ပလဲၤတတုၤဘၣ်. ကဲထီၣ်တၢ်သးဘၣ်ဒိကနၣ်သနာ်က့ ပစဲကစ့ၢ်ကီးလၢသးဒိၣ်ဘၣ်ယံၤဒီး ပသ့ၣ်ညါလၢ ပဃ့လၢကစၢ်ယွၤကအိၣ်ဘၣ်ဒီးအဝဲသ့ၣ်လၢ ကဒံကဒါဝဲသ့ၣ်တၢ်သူၣ်မံသးမုာ် လၢတၢ်ဒုးညါပူၤလၢတၢ်ပာ်လီၤက့ၤမူကတံၤအဒံးဟီၣ်ခိၣ်ခဲမုၢ်ဆ့ၣ်စ့ၢ်ကီး တၢ်ရဲၣ်တၢ်ကျဲၤခဲလၢာ်ကဘၣ်လၢတၢ်ဆါဝဲ ယွၤပကစၢ်လၢမူကီၢ် ပသးလၢပှဲၤဝဲဒၣ်တၢ်စံးထီၣ်ပတြၢၤက့ၤ ကစၢ်ယွၤအဖိဒိၣ်မးန့ၣ်လီၤ. မ့ၢ်ယွၤအဘျုးအဖှိၣ်အသးတတုၤဘၣ်တကးဒီး တတုၤဘၣ်ဆူတၢ်ဟးဂူာ်ဟးဂီၤဘၣ်. မုၢ်နံၤမုၢ်သီမ့ၢ်ပှဲၤဒီးတၢ်ဖိတၢ်လံၤတၢ်ကီတၢ်ခဲ, တၢ်ကစီၣ်မ့ၢ်ဂ့ၤ ပနၢ်ဟူဘၣ်လၢမနုၤမ့ၢ်ဂ့ၤ, လၢပှၤအါဂၤ ပဆီၣ်လီၤပခွါဂ့ၤ ဘၣ်အိၣ်လၢတၢ်အိၣ်မူတၢ်လဲၤခီဖျိပူၤ, ဘၣ်ဆၣ်သနာ်က့ဒီး ယွၤမၤဒံးပှၤလၢတၢ်ဂ့ၤအါမးဒီး အဒိၣ်ကတၢၢ်စဲးလီၤသ့ၣ်န့ၣ် ပှၤမုၢ်တနံၤညါအံၤ လၢပကသူၣ်ဖှံသးညီဒီးကသူၣ်သးဖှံလၢအပူၤ ဒီးပသးခုဘၣ်, ဒီးပအိၣ်ဘၣ်လၢကစၢ်ယွၤအဂီၢ်ပူၤဒီးတနံၤညါ လၢဟံၣ်ဖီခိၣ်အတၢ်ဘါ ပလဲၤတ့ၢ်ခံကတၢၢ်, ဝံၤဒီးခဲအံၤန့ၣ် ပတၢ်သးပှဲၤန့ၣ် ပက့ၤပှၤ လၢအအဲၣ်ဒီးကစၢ်ယွၤဝဲ လၢတၢ်စံးဘျုးက့ၤကစၢ်ယွၤ ခီဖျိလၢအဝဲသးပှၢ်တၢ်ဖဲန့ၣ်က့ၤ လၢသဲစ့က့ၤ လၢတၢ်ပာ်ဖှိၣ်ဒီးက့ၤသးလၢဟဲပၢ် ဒီးဟံၣ်ဖိဃီဖိတဖၣ်ခဲလၢာ်ဒီး ပအိၣ်ဘၣ်လၢကစၢ်ယွၤအဂီၢ်ပူၤဒီး တၢ်ဘျုးဒိၣ်မးန့ၣ်လီၤ. မ်ယွၤလၢအမ့ၢ်ဝဲဒၣ်တၢ်သးစီဆှံက့ၤ တၢ်ပာ်လၢပှၤကပီၤစုာ်စုာ်လီၤ အကကါန့ၣ်တက့ၣ် ယဖိသၣ်ခဲဘျီဒီး စံးဒၣ်ဝဲလီၤကဲလံ ဒီးဆူမဲာ်ညါ အဝဲ မုၢ်ဆဲးဆိနာ်က့ တယံာ်လၢၤက့ဘၣ် တၢ်ဆၢကတီၢ်ဟဲဝဲလၢအကတီၢ်ဒၣ်ဝဲအဃိဒီး စံးဘျုးယွၤ ပှၤတစိၤလဲၤပှၤတစိၤဟဲ အဝဲမ့ၢ်တၢ်ဆိၣ်ဂ့ၤလီၤ. အဃိဒီး တစိၤလဲၤတစိၤဟဲဘၣ်ဆၣ်ဒီး တၢ်လၢပကမၤန့ၢ်အီၤန့ၣ် ပကမၤန့ၢ်ဘၣ်ကစၢ်ယွၤန့ၣ် မ့ၢ်တၢ်လၢအကါဒိၣ်ဝဲလီၤ. အဝဲလံာ်မးသဲ 16 ဆၢဖိ 26, 27 တဲ အဂ့ၢ်ဒ်အံၤ, ပှၤကညီမ့ၢ်န့ၢ်ဘၣ်ဟီၣ်ခိၣ်ဒီဘ့ၣ်ညါဒီး မ့ၢ်မၤဟါမၢ်ကွံာ်အသးဒီး မ့ၢ်အန့ၢ်ဘျုးလၢမနုၤတမံၤလဲၣ်. မ့တမ့ၢ်ဘၣ်ဒီး ပှၤကညီကဟ့ၣ်အပှ့ၤလၢအသးအဂီၢ်လၢမနုၤတမံၤလဲၣ်. အဂ့ၢ်ဒ်အံၤ, ပှၤကညီဖိခွါအံၤ ဟဲဒီးအပၢ်လၤကပီၤ အိၣ်ဒီးအကလူးတဖၣ်လီၤ. တုၤနုၤသုကဟ့ၣ်လီၤတၢ်လၢပှၤကညီစုာ်စုာ် ဒ်အမၤတၢ်အသိးန့ၣ်လီၤ. အဲၣ်ဒိးစံးဘျုးဘၣ်က့ၤ မ့ၢ်ဒ်သိးပကသရၣ်တဲဝဲအသိး တၢ်ဂ့ၢ်ဖိနီၤ, ပဘၣ်မ့ၢ်ပှၤလၢအိၣ်ဒီးယွၤပာ်ဒိၣ်ဝဲလၢပတၢ်မူပူၤနီၤ, ပကွၢ်က့ၤ ယၤဒ်မၤခံဂၤပတၢ်မူ, ပလိၣ်ဘၣ်ကစၢ်ယွၤလၢပတၢ်မူထီဘိလီၤ. ပဝဲခံဂၤပလဲၤလၢပတၢ်ဂ့ၤဘၣ်ဘျဲၣ်သ့ဘၣ်. ဒ်န့ၣ်အသိး ပမ့ၢ်အိၣ်လၢတၢ်လီၢ်ယံၤ အိၣ်ယံၤဒီးမိၢ်ပၢ်ဘၣ်ဆၣ်သနာ်က့ ခီဖျိလၢယွၤအိၣ်ဒီးပှၤအဃိ ယွၤကွၢ်ထွဲပှၤ, ပမိၢ်ပပၢ် ပမ့ၢ်ပှၤ ယမ့ၢ်ပှၤသ့လၢအိၣ်ဟးဒီးပှၤ, ဘၣ်ဆၣ် တဘျီခီယမါ ဘီတ့ၢ်ဝဲထဲတဂၤလၢယလဲၤတၢ်မၤစၢၤဒီး ခီဖျိလၢ ယနာ်သပှၢ်လၢယွၤအိၣ်ဒီးအဃိန့ၣ် ဝဲအိၣ်ဒီးအိၣ်ဘၣ်ဝဲဒီးယွၤကွၢ်ထွဲအီၤဂ့ၤဘၣ်ဘၣ် မံဝဲတဂၤ ဘၣ်မနုၤအဃိလဲၣ် ယကကွၢ်ယၤလၢညါဒီး အဝဲလၢညါန့ၣ် ပပျံၤတၢ်လီၤ. ပပျံၤတၢ် တၢ်မုၢ်ခံလီၤ ပပျံၤတၢ် ခီဖျိပပျံၤ တၢ်ခံးမး တၢ်မုၢ်ခံလီၤ ပဟးဘူးပပျံၤတၢ် လီၤဒုး တုၤလၢပလဲၤအိၣ်လၢလီၤဒုး တၢ်ဆီတလဲအိၣ်လီၤ. ခီဖျိလၢ ထီဘိန့ၣ် ပမုၢ်လၢ်လၢယွၤဒီး ပဃ့ဘါထုကဖၣ်လၢယွၤ, ယနီၢ်ကစၢ်ဒၣ်ဝဲ ယမ့ၢ်အိၣ်လၢတၢ်မၤလီၢ်နာ်က့ ယဃ့တၢ်လၢအဂီၢ် ယဃ့တၢ်လၢ ကိးဂီၤဒဲးဒီးကိးဟါဒဲးလၢတၢ်ဖံးတၢ်မၤပူၤန့ၣ် ဃ့ မုၢ်ကျဲးစၢးဃ့ ဒ်သိးသရၣ်တဲဝဲန့ၣ် ပတသုတမၤလီၤမၤပသးလၢကစၢ်ယွၤန့ၣ် ခီဖျိကစၢ်ယွၤ ကစၢ်ယွၤကမ့ၢ်ပှၤလၢ အဝဲ ပပၢ်ဒီးပှၤလၢပပၢ် မုၢ်လၢ်တၢ်လၢအီၤ ပပၢ်ကွၢ်ထွဲအီၤဒီးပဘၣ်ဒိနၤလံလီၤ. ပအဲၣ်ဒိးစံးဘျုးဘၣ်က့ၤ ပှၤကိးဂၤဒဲး လၢဟဲ လၢအဝဲတၢ်ရဲၣ်တၢ်ကျဲၤတဝီတၢ်ရဲၣ်တၢ်ကျဲၤတသ့ၣ်နီတမံၤဘၣ်. ယသ့ၣ်ညါက့ၤခိၣ်ကဲလီၤလၢယမါရဲၣ်ကျဲၤဝဲနီၤ. အဃိန့ၣ် အဲၣ်ဒိးစံးဘျုးဘၣ်က့ၤ ယမါသးဖိနီၢ်ကစၢ်ဒၣ်ဝဲလၢတၢ်ရဲၣ်တၢ်ကျဲၤဒီး ယမိၢ် ယပၢ်ဒီးအမိၢ်သကိးဖိခဲလၢာ်ခဲဆ့လၢအတၢ်ရဲၣ်တၢ်ကျဲၤတဝီညါအံၤဒီး လၢတၢ်ဖီအီၣ်ဖီအီတၢ် ခဲလၢာ်ကိးမံၤဒဲး ဒီးမိၢ်သကိးသ့ၣ်တဖၣ် လၢဟဲပာ်ဖှိၣ်ပာ်ဒါသးဒီး ဟဲဝဲဒီး တကးဒံးဘၣ်မဲာ်ညါဟ့ၣ်ထီၣ်ဒီးတၢ်သးဝံၤဖိတယုၢ်မုၢ်ဒိၣ်မးနီၤ. အဝဲ အဃိန့ၣ် အဲၣ်ဒိးစံးဘျုးဘၣ်က့ၤသရၣ်သရၣ်မုၣ်လၢ တဝီညါအံၤနီၤ. အဝဲအဲၣ်ဒိးစံးဘျုးဘၣ်ကိးဂၤဒဲးလီၤ. တဲဒၣ်လၢတဘၣ်ဘၣ် တဲဒၣ်ဘၣ်ဝဲလီၤ. ယ့ၣ်ၡူးခရံာ်ဘျုးအဖှိၣ် ပၢ်ကစၢ်တၢ်အဲၣ်တၢ်ကွံ ဒီးသးစီဆှံအတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ အဘျုးအဖှိၣ်အတၢ်ဆိၣ်ဂ့ၤဆိၣ်ဝါ အတၢ်အဲၣ်တၢ်ကွံအတၢ်ကဟုကယာ်န့ၣ် မ်ကလီၤဘၣ်လၢဖိလၢအချုးန့ၣ် နံၣ်အိၣ်ဖျဲၣ်တဂၤအလိၤ ဒီးပဝဲဒၣ်ယွၤပှၤဂီၢ်မုၢ် ဒီးပဟဲစံးထီၣ်ပတြၢၤယွၤအလိၤ ကိးဂၤဒဲးအလိၤ စးထီၣ်ခဲကနံၣ်အံၤ ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ